တနွံအံၤအဂီၢ်တၢ်ကစီၣ်အခိၣ်တီန့ၣ်မ့ၢ်ဝဲဒၣ် ဖဲနသးဒိၣ်ထီၣ်အခါ နီၣ်ဂံၢ် 1 ဖဲနသးဒိၣ်ထီၣ်အခါ ဒီးလံာ်စီဆှံလၢတနွံညါအံၤအဂီၢ်န့ၣ်မ့ၢ်ဝဲဒၣ် ယဒီပုၢ်ဝဲၢ်သးဘိသ့ၣ်ဧၢ, သ့ၣ်နီၣ်ထီၣ်က့ၤတၢ်အံၤတက့ၢ်. ပှၤကိးဂၤဒဲးကဘၣ်ချ့လၢတၢ်နၢ်ဟူတၢ်, ဒီးဃၢဝဲလၢတၢ်ကတိၤ, ဒီးတၢ်သးဒိၣ်ထီၣ်န့ၣ်လီၤ. ယၤကိာ်အဆၢဒိၣ် 1 အဆၢဖိ 19, ဒီးပဖးအီၤလၢခံခါကျိာ်န့ၣ်လီၤ. လံာ်စီဆှံဟ့ၣ်ပှၤနီၣ်ဝံာ်ခံသၢဘိ လၢပကပၢၤဃာ်ပတၢ်သးဒိၣ်လၢအဘၣ်ကျဲဘၣ်ကပူၤအဂီၢ်န့ၣ်လီၤ. ပကကွၢ်သကိးတခါစုာ်စုာ်, ဒီးထံၣ်တၢ်လၢပမၤလိန့ၢ်အီၤသ့ဝဲန့ၣ်တက့ၢ်. တၢ, ကဘၣ်ချ့လၢတၢ်နၢ်ဟူတၢ်, ကဘၣ်ချ့လၢတၢ်နၢ်ဟူတၢ်. လံာ်စီဆှံလၢသရၣ်မ့ၢ်စံးကွဲးဝဲန့ၣ် စံးဝဲဒၣ်လၢ နၢ်ဟူတၢ်ချ့သဒံး, ဒီးပမ့ၢ်ဟံးအီၤလိၤလိၤလၢကလီၤဝါကျိာ်တခီန့ၣ် ကမ့ၢ်ဝဲဒၣ် ကဘၣ်ချ့လၢတၢ်ကနၣ်တၢ်န့ၣ်လီၤ. တဘၣ်မၤစၢၤက့ၤတၢ်တဂ့ၤ, ဒီးတဘၣ်ဃ့ၢ်တဘျီဃီဆူတၢ်စံၣ်ညီၣ်တၢ်န့ၣ်တဂ့ၤ. အိၣ်ပတုာ်ဒီးဂုာ်ကျဲးစၢးမၤန့ၢ်တၢ်ဂ့ၢ်တၢ်ကျိၤတဖၣ်, ဝံၤဒီးလၢတၢ်ထုကဖၣ်အပူၤဆိကမိၣ်လၢ ကစၢ်ယွၤကအဲၣ်ဒိးလၢနကမၤစၢၤက့ၤအီၤဒ်လဲၣ်န့ၣ်တက့ၢ်. ခံ, ဃၢလၢတၢ်ကတိၤ, ဃၢလၢတၢ်ကတိၤ. နမ့ၢ်တသ့ၣ်ညါလီၤတံၢ်လီၤဆဲးမ့ၢ်ဂ့ၤ, နမ့ၢ်တသ့ၣ်ညါဘၣ်န့ၣ်မ့ၢ်ဂ့ၤန့ၣ် တဲအီၤလၢနတသ့ၣ်ညါဘၣ်န့ၣ်တက့ၢ်. တရူးဖိအတၢ်ကတိၤဒိတခါစံးဝဲဒၣ်, နတကတိၤတၢ်နီတမံၤဘၣ်, ဒီးဖျါဒ်ပှၤပျုၢ်တဂၤအသိးန့ၣ်, ဂ့ၤန့ၢ်ဒံးနအိးထီၣ်နကိာ်ပူၤဒီးနအၢၣ်လီၤတၢ်ဒံးန့ၣ်လီၤ. နကအိၣ်လၢတၢ်ပၢနသးအပူၤ, မ့တမ့ၢ်နကအိၣ်ဖျါဒ်နအိၣ်ဒီးတၢ်စံးဆၢခဲလၢာ်န့ၣ်လဲၣ်. မ့မ့ၢ်ဒ်န့ၣ်တခီ, ကဟဲက့ၤဆူနအိၣ်ဒီးကအ့တံၤနၤန့ၣ်လီၤ. တၢ်လၢနတတဲအီၤဘၣ်တဖၣ်န့ၣ် တလိၣ်လၢနကရှဲပၠးအဂ့ၢ်အကျိၤမ့ၢ်ဂ့ၤ, မ့တမ့ၢ်လၢလီၢ်ခံနကဘၣ်ဃ့ဝံသးစူၤက့ၤအီၤမ့ၢ်ဂ့ၤန့ၣ်လၢၤဘၣ်. သၢ, ဃၢလၢတၢ်သးဒိၣ်ထီၣ်, ဃၢလၢတၢ်သးဒိၣ်ထီၣ်. တိၢ်နီၣ်, လံာ်စီဆှံတစံးဝဲနီတဘျီလၢသးဒိၣ်ထီၣ်တၢ်တဂ့ၤန့ၣ်ဘၣ်. လံာ်စီဆှံစံးဝဲလၢ နကဘၣ်သးဒိၣ်ထီၣ်လၢတၢ်အဘၣ်တဖၣ်အဃိ, လၢကျဲလၢအဘၣ်အပူၤ, လၢတၢ်ဆၢကတီၢ်လၢအဘၣ်န့ၣ်လီၤ. စီၤပၤၡလိၤမိၤစံးဝဲ, သးထီၣ်ချ့တဂ့ၤ, အဂ့ၢ်ဒ်အံၤ, တၢ်သးထီၣ်အိၣ်ဝဲဆိးဝဲလၢပှၤဟးဂီၤဖိအသးနါပှၢ်အပူၤလီၤ. ပှၤစံၣ်တဲၤတဲလီၤတၢ်အဆၢဒိၣ် 7 အဆၢဖိ 9. လၢတၢ်န့ၣ်အဃိ, တၢ်ပၢၤဃာ်နတၢ်တူၢ်ဘၣ်ခီၣ်ဘၣ်န့ၣ် မ့ၢ်တၢ်လၢအရ့ဒိၣ်မးန့ၣ်လီၤ. တၢ်ပူၤလီၢ်လၢအဘျါက့ၤတသ့ဘၣ်န့ၣ် ဒုးအိၣ်ဒီးတၢ်ဆူးတၢ်ဆါ လၢအပာ်ဖျါထီၣ်အသးခီဖျိတၢ်သးထီၣ်န့ၣ်လီၤ. တၢ်ကီတၢ်ခဲတခါန့ၣ်မ့ၢ်ဝဲ ပစိာ်ပတၢ်သးထီၣ်ဖဲပလဲၤတပူၤလၢ်လၢ် ဒီးပာ်ဖျါအီၤဆူပှၤဂၤအအိၣ်န့ၣ်လီၤ. လၢတၢ်န့ၣ်အဃိ ပှၤအဂၤတဖၣ်ထုးယံၤအသးဒီးပှၤ, မ့တမ့ၢ်မၤတံာ်တာ်ပှၤ, မ့တမ့ၢ်သမၢပှၤလၢပသုတမၤဘူးပသးဒီးအီၤတဂ့ၤအဂီၢ်န့ၣ်လီၤ. လံာ်စီဆှံစံးဝဲ, ပှၤကူၣ်တၢ်သ့န့ၣ်သးထီၣ်ကီ, ဒီးလဲၤကပာ်တၢ်ကမၣ်န့ၣ်မ့ၢ်အလၤကပီၤလီၤ. ကတိၤဒိ အဆၢဒိၣ် 19 အဆၢဖိ 11. တၢ်သကဲးပဝးလၢအလီၤဂာ်ဒီးခရံာ်န့ၣ် ဒိၣ်ထီၣ်ခီဖျိတၢ်မၤထွဲ တၢ်ဝံသးစူၤ, တၢ်အဲၣ်တၢ်ကွံ, ဒီးတၢ်ပၢၤသူၣ်ပၢၤသးသ့ၣ်တဖၣ်န့ၣ်လီၤ.